စံးဘျုးစံးဖှိၣ်ကစၢ်ယွၤလၢတၢ်ခဲလၢာ်အပူၤ လၢန့ၣ်ကဒီးတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်လၢပပှဲၤအီၤလၢထူဖိလၢ ပပှဲၤအီၤလၢထူဖိလၢဖိကျိၣ်ဖိစ့ဖိန့ၣ်ဘၣ် တၢ်ဆၢကတီၢ်သ့ၣ်တဖၣ်အံၤ လၢပကဟ့ၣ်ခီဟ့ၣ်နီၤလိာ်သးလၢကစၢ်အကလုၢ်ကထါ တချုးပျဲလၢတၢ်ဟ့ၣ်ဂံၢ်ဟ့ၣ်ဘါလိာ်ပသးလၢကစၢ်အကလုၢ်ကထါဒီးန့ၣ် ပကဃ့ဘါထုကဖၣ်. မူဝဲလီၤထူလီၤယိာ်တၢ်ပၢ်သးဘီစီဆှံယွၤကစၢ်ဧၢ, ပသးခုဒီးစံးဘျုးစံးဖှိၣ်အမံၤဖှိၣ်န့ၣ်ဘၣ်လီၤ. မ့ၢ်လၢကစၢ်ယွၤဘျုးဖှိၣ် မ့ၢ်လၢသးတတိၤဘၣ်သတးဒီး ပှၤကိးဒံကိးဂၤဒဲး ပတတုၤတၢ်အဂီၢ်တဘၣ်. နဂံၢ်တပှၤလၢပှၤမူသ့ၣ်တဖၣ်အကျါ တနံၤဘၣ်တနံၤ ပအိၣ်မူပလဲၤခီဖျိဘၣ် ပှဲၤထဲနမံၤတဖုတၢ်ဆိၣ်ဂ့ၤဆိၣ်ဝါအဃိသတးန့ၣ် ပသးခုဒီးစံးဘျုးစံးဖှိၣ်ကစၢ်သးဘိဘျုးဖှိၣ်မး. မ်ကစၢ်သးဘိမ့ၢ်တၢ်ဆၢကတီၢ်ပတြၢၤ မ့ၢ်တၢ်မၤလၤကပီၤစိၤဃၣ်န့ၣ်တက့ၢ်. တနံၤလၢ မုၢ်ဂီၤဒီးဆၢကတီၢ်နၣ်ရံၣ်အံၤ ယနီၢ်ကစၢ်ဒၣ်အဲၣ်ဒိးဟ့ၣ်ခီဟ့ၣ်နီၤလၢကစၢ်အကလုၢ်ကထါ တၢ်တဲခိၣ်တီလၢယကတဲအီၤန့ၣ် မ့ၢ်ဒၣ် သန့ၤနသးလၢယွၤ. ပမ့ၢ်ကွၢ်က့ၤမုၢ်မဆါန့ၣ် တၢ်ကီတၢ်ခဲတၢ်ဆီၣ်သနံးပှၤအိၣ်ဒၣ်အါမးလီၤ. မုၢ်ကီၢ်ဒ်တၢ်လုၢ်ပစိလၢကဟဲမၤတံာ်တာ်ပှၤ ကမၤလၤဖးပှၤဒီးကစၢ်ယွၤအိၣ်ဒၣ်အိၣ်အါမးလီၤ. ပထံၣ်ဒီးပသ့ၣ်ညါခဲလၢာ်လီၤ. လၢတၢ်န့ၣ်အဃိ ထဲတမံၤလၢပဘၣ်ဒိးသန့ၤပသးလၢကစၢ်ယွၤလီၤ. ပၢ်ယွၤဧၢ, တၢ်စံးတၢ်ကတိၤလၢကတိၤလၢမ့ၢ်ဒၣ်သန့ၤနသးလၢယွၤသ့ၣ်တဖၣ်န့ၣ် မ်နကဖှံတၢ်ကိၢ်တၢ်စံးတၢ်ကတိၤ နကလူးသးစီဆှံ လၢယသူၣ်ကံၢ်သးလဲအပူၤ, တၢ်စံးတၢ်ကတိၤလၢကတိၤဖဲလဲၣ်လၢ်န့ၣ် ကကဲထီၣ်စ့ၢ်ကီးဒီပုၢ်ဒီဝဲၢ်ပှၤလၢဒိကနၣ်တၢ်ဖိသ့ၣ်တဖၣ် အနီၢ်သးတၢ်အီၣ်နီၢ်နီၢ် ဒီးတကးဒံးဘၣ် နကအီၣ်လီၤစ့ၢ်ကီးဒီပုၢ်ဝဲၢ်လၢဒိကနၣ်ဖိသ့ၣ်တဖၣ်ကိးဒံကွၢ်ဒီးအသူၣ်အသး ဒီးနကအီၣ်လီၤအနၢ် ဒီးနကအီၣ်လီၤအသး ဒီးနကလူအသးစီဆှံ လၢအသူၣ်ကံၢ်သးလဲအပူၤ ဒီးဆိၣ်ဂ့ၤဘၣ်ဝဲသ့ၣ်ကိးဒံကွၢ်လၢကစၢ်ယ့ၣ်ၡူးခရံာ်မံၤန့ၣ်တက့ၢ်. ယအၢၣ်စ့ၢ်ကီးတၢ်ဆၢကတီၢ်သ့ၣ်တဖၣ်န့ၣ် စံးဘျုးကစၢ်လီၤ. ပဃ့တၢ်ပစံးဘျုးနၤလၢဖိခွါကစၢ်ယ့ၣ်ၡူးခရံာ်ဘၣ်မူခိၣ်ဧၢ, အၤမ့ၣ်. လံာ်စီဆှံတၢတစဲးလၢပကဟ့ၣ်ဂံၢ်ဟ့ၣ်ဘါလိာ်သးန့ၣ် ထါစံးထီၣ်ပတြၢၤအယုၢ် 125 အဆၢဖိ 1 န့ၣ်, ပှၤလၢအသန့ၤအသးလၢယွၤန့ၣ် မၤသးဒ်ကစၢ်စံယိၣ်အသိးန့ၣ်လီၤ. တဟူးတဝးဘၣ်ဝဲဘၣ်, ဒီးအိၣ်ဝဲဆိးဝဲလီၤထူလီၤယိာ်လီၤ. အဝဲန့ၣ် ပှၤလၢအသန့ၤအသးလၢယွၤန့ၣ် မၤသးဒ်သိးဒီးကစၢ်စံယိၣ်အသိးလီၤ. တဟူးတဝးဘၣ်, အိၣ်ဝဲဆိးဝဲလီၤထူလီၤယိာ်လီၤ. ဒီပုၢ်ဝဲၢ်ဧၢ, မုၢ်မဆါနံၤညါအံၤ တၢ်တာ်လီၤလၢပှၤအိၣ်ဒၣ်အါမး, မုၣ်ကီၤလံၢ်အတၢ်လုၢ်ပစီ ဒီးတၢ်ဂီၤကၠူဂီၤခီၣ် ဒီးတၢ်ခိၣ်စူၢ်ကနၣ်အ့ၣ်လၢကဟဲမၤတံာ်တာ်ပံဖိဃီဖိ, ကဟဲမၤတံာ်တာ်ပတၢ်အိၣ်ဖှိၣ်ဖိ, ကဟဲမၤတံာ်တာ်ပှၤကလုာ်အိၣ်ဒၣ်အါမး. ပမ့ၢ်တဒိးသန့ၤလၢပသးလၢကစၢ်ယွၤဘၣ်န့ၣ်, အဝဲန့ၣ် ပတၢ်အိၣ်မူန့ၣ် တုၤလၢတၢ်ဟးဂူာ်ဟးဂီၤသ့ဝဲဒၣ်န့ၣ်လီၤ. လၢတၢ်န့ၣ်အဃိသတးန့ၣ် နၣ်ရံၣ်ဒီးတၢ်ဆၢကတီၢ် တအိၣ်ခိးဝဲဒၣ်နၤယၤဘၣ်. ဟးက့ၤဒီးပီၢ်ယၢ်လီၤက့ၤသး, ဟးက့ၤဒီး ဒိးသန့ၤလၢပသးလၢကစၢ်ယွၤ ကိးဆၢကိးကတီၢ်ဒဲး, ဒ်သိးဒီးပကမၤနၢၤ မုၣ်ကီၤလံၢ်တၢ်ခံးစိကမီၤလၢကဟဲမၤတံာ်တာ်ဖံးဖိဃီန့ၣ်လီၤ. ခံတီၤတတီၤန့ၣ် ကတိၤဒိအဆၢဒိၣ် 3 အဆၢဖိ 5 တုၤလၢ 6 န့ၣ် သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်. ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်. ဒီးအဝဲဒၣ်ကမၤလိာ်နကျဲလီၤ. သန့ၤနသးလၢယွၤလၢနသးဒီဖျၢၣ်ညါ, တမ့ၢ်ထဲလၢနထးခိၣ်, ထးခိၣ်တဲလၢသန့ၤသးလၢယွၤ အသးန့ၣ်ယံၤဒီးကစၢ်ယွၤတမ့ၢ်ဘၣ်. သန့ၤနသးလၢယွၤလၢနသးဒီဖျၢၣ်ညါ, သုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. အခီပညီစံးတၢ်န့ၣ် မ်ပသုတသန့ၤပသးလၢပတၢ်ဆိကမိၣ်ဆိကမးမ့ၢ်ဂ့ၤ, ပတၢ်ထူးတၢ်တီၤမ့ၢ်ဂ့ၤ, ပတၢ်လီၢ်တၢ်ကျဲတဂ့ၤ. တၢ်သ့ၣ်တဖၣ်န့ၣ် တအိၣ်ဒီးပှၤလီၤစိၤလီၤထီဘၣ်. တၢ်လၢအိၣ်ဒီးပှၤလီၤစိၤလီၤထီန့ၣ် ထဲတမံၤလၢပဘၣ်ဒိးသန့ၤလၢပသးလၢကစၢ်ယွၤ, ဒီးပကျဲလၢပပိာ်တဘၣ်သ့ၣ်တဖၣ်န့ၣ် ကစၢ်ယွၤကမၤလိာ်က့ၤပကျဲသ့ၣ်တဖၣ်, ကမၤဘျၢထီၣ်ပကျဲတဖၣ်, ကမၤလိာ်ထီၣ်ပကျဲလၢပကသုးဘူးပသးဆူကစၢ်ယွၤ, ပကသန့ၤလၢပသးဆူကစၢ်ယွၤအါထီၣ်ကွ့ၢ်ကွ့ၢ်န့ၣ်, အဝဲန့ၣ် ကျဲလၢပပိာ်တဘၣ်သ့ၣ်တဖၣ်န့ၣ် ကျဲလၢပအိၣ်မူလၢအပူၤကွံာ်တဘၣ်ကစၢ်ယွၤသးသ့ၣ်တဖၣ်န့ၣ်, အဝဲန့ၣ် နမ့ၢ်သန့ၤသးလၢကစၢ်ယွၤထီဘိထီဘိန့ၣ်, ကစၢ်ယွၤကဘှီက့ၤနတၢ်အိၣ်မူ, ဒီးကစၢ်ယွၤကသိၣ်လိသီလိနၤ, ကျဲလၢနကဘၣ်မၤ နကဘၣ်အိၣ်မူဒ်လဲၣ်န့ၣ် ကစၢ်ယွၤကသိၣ်လိနၤလၢတၢ်ခဲလၢာ်အပူၤ, ထဲတမံၤလၢနမ့ၢ်သန့ၤသးလၢကစၢ်ယွၤန့ၣ်, တၢ်ခဲလၢာ်န့ၣ် ကစၢ်ယွၤကဆိၣ်ဂ့ၤနၤသပှၢ်ကတၢၢ်လီၤ. သၢတီၤတတီၤန့ၣ် ပကထံၣ်န့ၢ်အီၤဖဲ ဝံယံးရမံယၤ အဆၢဒိၣ် 17 အဆၢဖိ 7 န့ၣ်, ပှၤလၢအသန့ၤအသးလၢယွၤ လၢအတၢ်သန့ၤအလီၢ်န့ၣ်, မ့ၢ်ယွၤန့ၣ်ဘၣ်ဆိၣ်ဂ့ၤဝဲလီၤ. ပှၤလၢအသန့ၤအသးလၢယွၤလၢအတၢ်သန့ၤအလီၢ် မ့ၢ်ယွၤန့ၣ်ဘၣ်ဆိၣ်ဂ့ၤဝဲလီၤ. အဝဲနမ့မ့ၢ်ပှၤလၢသန့ၤအသးလၢကစၢ်ယွၤန့ၣ်, အဝဲနကဘၣ်ဆိၣ်ဂ့ၤသပှၢ်ကတၢၢ်လီၤ. နကဘၣ်ဆိၣ်ဂ့ၤလၢကစၢ်ယွၤသပှၢ်ကတၢၢ်လီၤ. တၢ်ကီတၢ်ခဲ တၢ်နးတၢ်ဖှီၣ် တၢ်ဆီၣ်သနံးလၢကဟဲဘၣ်ပှၤထဲလဲၣ်ထဲလဲၣ်ဘၣ်ဆၣ်သနာ်က့ ထဲတမံၤလီၤ. ပဘၣ်ဒိးသန့ၤထီၣ်ပသးလၢကစၢ်ယွၤလီၤ. တၢ်ကီတၢ်ခဲဘၣ်ပှၤ တၢ်နးတၢ်ဖှီၣ်ဘၣ်ပှၤ ပလဲၤဒိးသန့ၤထီၣ်သးလၢပှၤဟီၣ်ခိၣ်ဖိန့ၣ်, ပှၤဟီၣ်ခိၣ်ဖိမၤစၢၤပှၤတန့ၢ်ခဲလၢာ်ဘၣ်. ပှၤဟီၣ်ခိၣ်ဖိမၤစၢၤပှၤတသ့ခဲလၢာ်ဘၣ်. ပှၤဟီၣ်ခိၣ်ဖိ လၢ ကဟ့ၣ်ဂံၢ်ဟ့ၣ်ဘါပှၤတသ့ခဲလၢာ်ကဲစိာ်ဘၣ်. ပှၤလၢအမၤစၢၤပှၤသ့ခဲလၢာ်န့ၣ် မ့ၢ်ဒၣ်ကစၢ်ယွၤလီၤ. ပကဘၣ်ဒိးသ့ၣ်နီၣ်ပသးထဲကစၢ်ယွၤလၢအတ့လီၤမူခိၣ်ဒီးဟီၣ်ခိၣ်တဂၤလီၤ. အဝဲန့ၣ် နကဘၣ်ဆိၣ်ဂ့ၤသပှၢ်ကတၢၢ်လီၤ. ဆူညါတတီၤ ထါစံးထီၣ်ပတြၢၤအယူၢ် 56 အဆၢဖိ 3 န့ၣ်, မုၢ်နံၤမုၢ်နၤလၢယဘၣ်ယိၣ်ဘၣ်ဘှီန့ၣ် ယသန့ၤယသးလၢနၤလီၤ. တဘျီဘျီလၢပတၢ်အိၣ်မူအပူၤ ဘၣ်ယိၣ်ဘၣ်ဘှီတၢ် လၢဟီၣ်ခိၣ်သ့ၣ်တဖၣ် တၢ်ဆီၣ်သနံးပှၤအိၣ်ဒၣ်အါမး, ပဘၣ်ယိၣ်ဘၣ်ဘှီ, ပဘၣ်ကိၢ်ဘၣ်ဂီၤ, ပဘၣ်နးဘၣ်ဖှီၣ်, ပဘၣ်ဆူးဘၣ်ဆါ, အိၣ်ထဲပတၢ်ကိၢ်တၢ်ဂီၤ, အိၣ်ထဲပတၢ်ကီတၢ်ခဲလီၤ. သနာ်က့ ယွၤကလုၢ်ကထါအၢၣ်လီၤတ့ၢ်တၢ်ဒီးနၤယၤလၢ မုၢ်နံၤမုၢ်နၤလၢ ပမ့ၢ်ဘၣ်ယိၣ်ဘၣ်ဘှီတၢ်န့ၣ် အဝဲန့ၣ် သန့ၤနသးလၢယွၤဒီးဒၣ် ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်ဆီၣ်သနံး တၢ်ကိၢ်တၢ်ဂီၤလၢ ဟဲဘၣ်သဂၢၢ်ပှၤသ့ၣ်တဖၣ်န့ၣ် ပလဲၤခီဖျိအီၤမ့ၢ်တန့ၢ်ဘၣ်န့ၣ် သ့ၣ်နီၣ်က့ၤန့ၢ်ဒၣ်ထီဘိလၢကစၢ်ယွၤန့ၣ် တလဲၤသဒၣ်နၤဘၣ်. ကစၢ်ယွၤန့ၣ်အိၣ်ဒီးနၤထီဘိထီဘိလီၤ. နမ့ၢ်ဒိးသန့ၤနီၣ်သးလၢကစၢ်ယွၤန့ၣ် ကစၢ်ယွၤန့ၣ် ကမၤလီၤမၢ်ဝံၤနတၢ်ကီတၢ်ခဲ, နတၢ်ကိၢ်တၢ်ဂီၤ, နတၢ်နးတၢ်ဖှီၣ်, နတၢ်ဘၣ်ယိၣ်သ့ၣ်တဖၣ်ခဲလၢာ်ခဲဆ့လီၤ. အဃိန့ၣ် ထဲတမံၤလၢနမ့ၢ်ဒိးသန့ၤသးလၢကစၢ်ယွၤန့ၣ် ကစၢ်ယွၤကဟ့ၣ်က့ၤနၤဂံၢ်ဘါ, တၢ်အိၣ်ဆူၣ်အိၣ်ချ့, တၢ်အီၣ်ကုၢ်အီပှဲၤ, ဒီး နကဘီၣ်ထီၣ်ညီထီၣ်လၢနီၢ်ခိဒီးနီၢ်သးခံကထၢလၢာ်, ဒီးနကဘၣ်ဘျုးဘၣ်ဖှိၣ်လၢကစၢ်ယွၤထူထူတီၤတီၤန့ၣ်လီၤ. မ်ကစၢ်ယွၤကဆိၣ်ဘၣ်ကလုၢ်ကထါ, ဒီးကဆိၣ်ဂ့ၤဘၣ်ပှၤဒိကနၣ်တၢ်ဖိသ့ၣ်တဖၣ်ကိးဒံကိးဂၤဒဲး, မ်သုကမၤနၢၤအီၤကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ကိးဒံကိးဂၤဒဲးန့ၣ် မ့ၢ်ယတၢ်ဆၢဂ့ၤဆၢဝါသုလၢကစၢ်ယ့ၣ်ၡူးခရံာ်မံၤလီၤ. အၤမ့ၣ်.